ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ဝါလၢဆါလီၤအီၣ်ကွံာ်အမါ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲလီၤနီၤ. ပိာ်မုၣ်ဖိအမံၤလၢလၢ်နုၢ်တဂၤ, အီၤန့ၣ် အသးနံၣ်အိၣ်ဒံးဒၣ်ထဲ 18 နံၣ်လီၤ. တဲဝဲဒၣ်လၢ်နုၢ်န့ၣ်န့ၣ် မ့ၢ်ပိာ်မုၣ်ဖိတဂၤလၢဒိၣ်တၢ်ဂ့ၤဒိၣ်မး, အဒိၣ်တၢ်အပိၢ်အနီၢ်ခိက့ၢ်ဂီၤန့ၣ်နီၤ, တမ့ၢ်လၢပိာ်မုၣ်ဃဲဃဲဖိ ဘဲဘဲဖိ ကန့ၣ်ဒုတမ့ၢ်ဘၣ်ယါဒီး, အဝဲမ့ၢ်ပိာ်မုၣ်တကလုာ်လၢ ဒိၣ်တၢ်ပကတဲယါလဲၣ် ဖံးပှဲၤညၣ်ပှဲၤယါဒီးနီၤ, မ့မ့ၢ်ဃိးသၣ်န့ၣ် ကမ့ၢ်ဝဲဒၣ်ဃိးသၣ်ဘီၣ်လၢ နတရူးအထံတသီၣ်ဘၣ်ဒီး အထံအိၣ်ပှဲၤအကိပူၤန့ၣ်လီၤနီၤ. လၢ်နုၢ်န့ၣ် တဲဝဲဒၣ်အဒိၣ်တၢ်ဂ့ၤနၤအံၤသ့ၣ်န့ၣ် တမ့ၢ်လၢဒိၣ်တၢ်ဂ့ၤလီၤလူလီၤဘျၢၣ်ဒုတမ့ၢ်က့ဘၣ်. သနာ်က့သ့ၣ်န့ၣ် လၢ်နုၢ်အတၢ်ဃံတၢ်လၤ အဒိၣ်တၢ်ဂ့ၤဒၣ်အံၤန့ၣ် တဲဝဲဒၣ်နကွၢ်အီၤန့ၣ် အတူၢ်ယံာ်မးနီၤ, အစံၣ်ခၣ် လၢ်နုၢ်န့ၣ် အဝဲန့ၢ်ပာ်ဝဲဒၣ်တၢ်ဃံတၢ်လၤလၢ တၢ်ဒိၣ်တၢ်ဂ့ၤသ့ၣ်တဖၣ်လၢနကွၢ်အီၤတူၢ်မးနီၤ. လၢ်နုၢ်ဟဲတုၤဖဲအံၤခါအံၤန့ၣ် အဝဲ ဒ်သိးဒီးကဟဲကဲဝဲဒၣ်ပှၤဘံးအီၣ်တၢ်တဂၤညါဒီးနီၤ, ပှၤဘံးတၢ်ပှၤစံၣ်တၢ်တဂၤညါဒီး လၢ်နုၢ်အမိၢ်အပၢ်သ့ၣ်န့ၣ် အိၣ်လၢအ့ယၤဝတံၤတိုင်းတကပၤလီၤနီၤ, တဲဝဲဒၣ်န့ၣ် လၢ်နုၢ်အမိၢ်အပၢ်န့ၣ် အဖံးတၢ်မၤတၢ်ဘၣ်ဃးဒီး မၤအီၣ်ဃုာ် မၤအီၣ်စ့သ့ၣ်လီၤမးနီၤ. အမိၢ်အပၢ်န့ၣ်နီၤ ပာ်အီၤလၢ တောင်ငူ မင်းထီးညို အကဝီၤဒ့ပူၤ အယၢ်ကွဲးပူၤန့ၣ် ဖဲန့ၣ်အိၣ်ဒီးအဝဲသ့ၣ်အဘူးတံၢ်ဆွေမျိုးက့နီၤ. မိၢ်ပၢ်န့ၣ်နီၤ မၢဝဲဒၣ်လၢ်နုၢ် လဲၤအိၣ်ဒီးအမုၢ်အဖါတံၢ်ဖဲန့ၣ်ဘျီဒုန့ၣ် ထီၣ်ကၠိဖဲန့ၣ်န့ၣ်လီၤ. တၢ်မ့ၢ်သးလၢ်နုၢ်န့ၣ် အတဖျိထီၣ်တီၤ 10 ဘၣ်နီၤ. ဖဲလၢအဝဲထီၣ်ဝဲဒၣ်အတီၤ 11 နံၣ်န့ၣ်မးနီၤ, လီၢ်ခံကတၢၢ်တနံၣ်န့ၣ်န့ၣ် အဝဲထံၣ်လိာ်သးဒီးပှၤနီၣ်ကါဖိ ကိးထ့ၣ်ကၠီၤဘျီဒုန့ၣ် စးထီၣ်သ့ၣ်ညါလိာ်သးနီၤ, စးထီၣ်ရ့လိာ်သးဒီးမုာ်လိာ်သးဘျီဒုန့ၣ် လၢခံဘျီဒုန့ၣ် အဲၣ်ဘၣ်လိာ်အသးန့ၣ်လီၤ. တုၤလၢအဝဲသ့ၣ်အဲၣ်ဘၣ်လိာ်အသး ဒီးကဲထီၣ်ဒီတၢ်အဲၣ်တီဘျီဒုန့ၣ်နီၤ, အဝဲသ့ၣ်ကဲထီၣ်ဒီတၢ်အဲၣ်တီယံာ်ဝဲဒၣ်တလါတီၢ်ပူၤပှံၤဘျီဒုန့ၣ် လၢ်နုၢ်န့ၣ် စံၣ်ပိာ်ဝဲဒၣ် ပှၤနီၣ်ကါဖိကိးထ့ၣ်ကၠီၤအခံန့ၣ်လီၤ. အဝဲသ့ၣ်စံၣ်ပိာ်လိာ်သးဘျီဒုန့ၣ်နီၤ, ကိးထ့ၣ်ကၠီၤန့ၣ် အတၢ်က့ၤကိးအိၣ်အီၤလၢ ဒဂုံဆိပ်ကမ်း အမြို့နယ်ပူၤန့ၣ်လီၤနီၤ. ကိးထ့ၣ်ကၠီၤန့ၣ်နီၤ အမ့ၢ်ပှၤနီၣ်ကါဖိတဂၤ, အနီၣ်ကါအီၤဒုန့ၣ် တမ့ၢ်လၢအနီၣ်ကါဂုၤဂၤဘၣ်, နီၣ်ဝဲဒၣ် ကုန်တင်ကား, ခီပညီန့ၣ် တၢ်ဖိတၢ်လံၤစိၣ်ညါဒီးနီၤ, ဒ်သိးပသဝီပသဝီ ပစ္စည်းပဖီလၢအဒိၣ်ဒိၣ် အဒိၣ်အထီလဲၤလဲၤလီၤမးနီၤ, အဝဲနီၣ်ကါန့ၣ်န့ၣ် ခီဖျိလၢအဝဲဘၣ်ဟးဝဲဒၣ်တၢ်လီၢ်ဝ့ၢ်တဖျၢၣ်ဒီးတဖျၢၣ်ယံၤဒိၣ်မးအဃိသတးဒီး ထီဘိန့ၣ်မးနီၤ ညီနုၢ်န့ၣ် ကိးထ့ၣ်ကၠီၤန့ၣ် အဝဲတအိၣ်ဘၣ်လၢဟံၣ်ပူၤကြီကြီဘၣ်. တလါတီၢ်ပူၤန့ၣ် အဝဲအိၣ်ဘၣ်လၢဟံၣ်အသီ 10 လီၤမးနီၤ. ဘၣ်ကီၤလါကီၤလါန့ၣ်မးန့ၣ် အဝဲဟးက့ၤအိၣ်ဘၣ်လၢဟံၣ်အသီ 10 တပှဲၤဘၣ်နီၤ. ခီဖျိလၢအဝၤဘၣ်လဲၤတၢ်, ဘၣ်လဲၤနီၣ်ကါ ကိးမုၢ်နံၤကိးမုၢ်နၤဒဲးအဃိသတးဒီး မ့မ့ၢ်လၢလၢ်နုၢ်ဟီဒုန့ၣ် ဘၣ်အိၣ်တ့ၢ်ဝဲဒၣ်ဒီး အမံၤပှၢ်သ့ၣ်န့ၣ်နီၤ, ကိးထ့ၣ်ကၠီၤမိၢ်ပၢ်သ့ၣ်အပုၢ်အဝဲၢ်သ့ၣ်န့ၣ်ယါဒီးနီၤ. လၢ်နုၢ်န့ၣ်နီၤ ပာ်ဂံၢ်ပာ်ဘါဝဲဒၣ်အဝၤထ့ၣ်ကၠီၤဒီး ဟဲအိၣ်ပိာ်ဝဲဒၣ်အဝၤခံန့ၣ်လီၤ. သနာ်က့သ့ၣ်န့ၣ် လၢ်နုၢ်န့ၣ် လၢအဝၤဟံၣ်န့ၣ်မးနီၤ, လၢ်နုၢ်တဂၤ ဘၣ်အိၣ်ဝဲဒၣ်လၢ တၢ်မဲာ်ဆံးနါဆံးအပူၤန့ၣ်လီၤ. လၢ်နုၢ် တဒိးစဲးဘၣ်အတီၤ 10 တၢ်ဒိးစဲးလၢၤဘၣ်. လၢ်နုၢ်ထီၣ်ပှၢ်ဘျီဒုန့ၣ်နီၤ, ခီဖျိလၢအမၤတၢ်တသ့နီတမံၤဘၣ်အဃိသတးန့ၣ် အမံၤပှၢ်သ့ၣ်မးနီၤ, အဝၤအဒီပုၢ်ဒီဝဲၢ်သ့ၣ်တဖၣ်န့ၣ် တၢ်တဲဆါအီၤ အမျိုးမျိုးကလုာ်ကလုာ်ယါဒီး မ့မ့ၢ်လၢလၢ်နုၢ်အဝၤ ကိၣ်ထ့ကၠီၤန့ၣ် မ့ၢ်ပိာ်ခွါတဂၤလၢဒိၣ်ပိာ်ခွါဂ့ၤက့မ့ၢ်နီၤ, ဒိၣ်တၢ်ဘၣ်ဒုဘၣ်ဒ့ ဒိၣ်တၢ်ဘၣ်ပိာ်ခွါက့ တဲဝဲဒၣ်န့ၣ်, ကိၣ်ထ့ကၠီၤန့ၣ်မ့ၢ်အဟဲန့ၢ်ဃုာ်ဒီးအပၢရမံၤအတၢ်ဘူၣ်ချံလၢ ပိာ်မုၣ်သ့ၣ်တဖၣ် မ့ၢ်ထံၣ်အီၤန့ၣ် ပိာ်မုၣ်သ့ၣ်တဖၣ်စွဲအီၤကွၢ်အီၤဂ့ၤတထံၣ်ဃီလီၤမ့ၢ်နီၤ. မ့ၢ်အတၢ်သ့ၣ်တဖၣ်န့ၣ် ပၣ်ဃုာ်ဟီဒုးတဲတဘၣ်ဘၣ်မ့ၢ်နီၤ, တၢ်ဘူၣ်ချံလၢပိာ်မုၣ်ကွၢ်ဂ့ၤသ့ၣ်တဖၣ်န့ၣ် မ့ၢ်ဟဲဝံဟဲကၠီၤန့ၢ်ဝဲဒၣ်ဒုးတဲတဘၣ်ဘၣ်. အဝဲမ့ၢ်လဲၤနီၣ်ကါလၢတၢ်လီၢ်ဖဲဖဲန့ၣ်တတီၤမ့ၢ်နီၤ, လဲၤနီၣ်ကါသဝီလၢာ်န့ၣ်တဖျၢၣ်ဧါ ဝ့ၢ်လၢာ်န့ၣ်တဖျၢၣ်ဧါန့ၣ် အဝဲကဲထီၣ်သးဒီးပိာ်မုၣ်သ့ၣ်မ့ၢ်နီၤ. ခီညီန့ၣ် လဲၤတုၤသဝီတဖျၢၣ်ဒီးသူၣ်ထီၣ်ဘူးဖီတဖျၢၣ်, လဲၤတုၤဝ့ၢ်တဖျၢၣ်ဒီး သူၣ်ထီၣ်မ့ၤတပၢၤတဖျၢၣ်မ့ၢ်နီၤ. ကိၣ်ထ့ကၠီၤန့ၣ် အဝဲမ့ၢ်ပှၤဒ်န့ၣ်တဂၤ ပှၤကကၢ်န့ၣ်တဂၤမ့ၢ်နီၤ. န့ၣ်ကဲဝဲဒၣ်ဖီတၢ်စုတဖီလၢ ပိာ်မုၣ်လီၤကီအီၤယါဒီးနီၤ. ကိၣ်ထ့ကၠီၤန့ၣ် ဖဲလၢအန့ၢ်ဒီးလၢ်နုၢ်သီသီခါဒီး အဝဲအဲၣ်ဝဲဒၣ်ညါနီၤ, ဘၣ်ဒီးတၢ်အဲၣ်ခဲလၢာ်ခဲဆ့န့ၣ် ပာ်ပူၣ်လီၤဝဲဒၣ်လၢ လၢ်နုၢ်အဖီခိၣ်ခဲလၢာ်လီၤ. သနာ်က့သ့ၣ်န့ၣ် တုၤလၢယံာ်ထီၣ်ဘျီဒုန့ၣ်နီၤ တၢ်ယိဘၣ်ဝဲဒၣ်, တၢ်ယိထီၣ်လၢကိၣ်ထ့ကၠီၤအဂီၢ်လံအဃိသတးဒီး ကိၣ်ထ့ကၠီၤန့ၣ် တသးအိၣ်လၢလၢ်နုၢ်ဒ်သိးဒီးအပူၤကွံာ်လၢၤဘၣ်. တအဲၣ်လၢ်နုၢ်ဒ်သိးဒီး အပူၤကွံာ်လၢၤဘၣ်နီၤ. အဃိသတးဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် ကိၣ်ထ့ကၠီၤတဂၤ တခဲဝဲဒၣ်အမါလၢ်နုၢ်နီတစဲးလၢၤဘၣ်. မ့မ့ၢ်အခါအံၤန့ၣ် ကိၣ်ထ့ကၠီၤန့ၣ် အဝဲတခဲလၢာ်အမါလၢ်နုၢ်လၢၤဘၣ်မးတကးလၢၤဘၣ်နီၤ. အဝဲပာ်ဆံးဝဲဒၣ်အမါလၢ်နုၢ်တပှၢ်လီၤ. ထံၣ်ဆံးဝဲဒၣ် ပာ်ဆံးဝဲဒၣ်, မ့ၢ်ဘျီဒုန့ၣ် တဲဝဲဒၣ်အမါလၢ်နုၢ်လၢ အမါလၢ်နုၢ်န့ၣ် မ့ၢ်ပိာ်မုၣ်လၢအညီ. ဘျီဒုန့ၣ် အတဲဒီးဝဲဒၣ်အမါလၢ်နုၢ်လၢ နပာ်တၢ်အဲၣ်တီတယၤ န့ၢ်တလါဒံးလီၤန့ၣ် တၢ်လၢယလိၣ်ဘၣ်သ့ၣ်တဖၣ်န့ၣ် နဟ့ၣ်လီၤယၤခဲလၢာ်, တကးဒံးဘၣ်န့ၣ် နစံၣ်ပိာ်ပၠးဒီးယခံမ့ၢ်နီၤ. အဃိသတးန့ၣ် နမ့ၢ်ပိာ်မုၣ်လၢအညီဒိၣ်မးယၤဒီးနီၤ, နမ့ၢ်ပိာ်မုၣ်လၢလုၢ်ပှ့ၤတအိၣ်ဘၣ်နၤအံၤ. ဘျီဒုန့ၣ်နီၤ တဲဝဲဒၣ်ကကါန့ၣ်မးတကးဘၣ်, တဲဝဲဒၣ်လၢထးခိၣ်တဲဆါဝဲဒၣ်မးန့ၣ် တကျၢၤသူၣ်ကျၢၤသးဘၣ်ဒီး တဘျီညါအံၤ ကိၣ်ထ့ကၠီၤ စုတုၤလီၤခီၣ်တုၤလီၤလၢလၢ်နုၢ်အလိၤဒီး မၤဒၢၣ်မၤလီၤဝဲဒၣ်လၢ်နုၢ်န့ၣ်လီၤ. စးထီၣ်ဖဲန့ၣ်နီၤ ကိၣ်ကၠီထ့န့ၣ် ဟးက့ၤမ့ၢ်တုၤန့ၣ် တဲဆိတဲဆါဝဲဒၣ်အမါလၢ်နုၢ်အမျိုးမျိုးယါဒီး တဲဆါမးတကးဘၣ်နီၤ စုတုၤလီၤခီၣ်တုၤလီၤ မၤဒၢၣ်မၤလီၤဝဲဒၣ်မါလၢ်နုၢ်အဃိသတးန့ၣ်နီၤ လၢ်နုၢ်နၤအံၤသ့ၣ်န့ၣ် တမ့ၢ်လၢပှၤသးနံၣ်အိၣ် 20 30 ပှၤဒိၣ်တုာ်ခိၣ်ပှဲၤမုၢ်မုၢ်နီၢ်နီၢ်ဒံးက့ဘၣ်နီၤ အသးန့ၣ် ပှၤသးစၢ်အသးဒံးလီၤအဃိသတးဒီး ယံာ်ထီၣ်ယံာ်ထီၣ်ဘျီဒုန့ၣ် လၢ်နုၢ်တဂၤ တူၢ်ဝဲဒၣ်အဝၤတၢ်မၤနၢၤအီၤသ့ၣ်တဖၣ်အံၤန့ၣ် တန့ၢ်လၢၤဘၣ်နီၤ တူၢ်ဝဲဒၣ်တကဲလၢၤဘၣ်အဃိသတးဒီး ဒီမါဝၤခံဂၤ လီၤဖးဝဲဒၣ်န့ၣ်လီၤ. လၢ်နုၢ်လီၤဖးဒီးအဝၤ ယဲၢ်လါအတီၢ်ပူၤန့ၣ်နီၤ ဒ်သိးဒီးကအီၣ်ဘၣ်ကအီဘၣ်အဂီၢ်န့ၣ် လၢ်နုၢ်တဂၤ ငါအိၣ်ဝဲဒၣ်ဟံၣ်လၢသးကံၢ်တၢ်တကပၤဒီး လၢ်နုၢ်တဂၤ စးထီၣ်တီဆါအီၣ်တၢ်န့ၣ်လီၤ. လၢ်နုၢ်န့ၣ် အသးနံၣ်အိၣ်ဒံးဒၣ်ထဲ 18 နံၣ်ဘျဲၣ် ဘူးထီၣ်လၢ 19 နံၣ်ဒံးလီၤ. အနံၣ် 20 မးန့ၣ် တပှဲၤတဝၢ်ဒံးဘၣ်. ခီဖျိလၢအလီၤဖးဒီးအဝၤ ပှၤသူၣ်က့သးပှၢ်သ့ၣ်ကအိၣ်ကွၢ်ထွဲအီၤတအိၣ်ဘၣ်, အဒီပုၢ်ဒီဝဲၢ်သ့ၣ်တအိၣ်ဘူးအိၣ်တံၢ်ဒီးအီၤဘၣ်အဃိသတးဒီး တၢ်တံၢ်ဆံး, တၢ်ကွၢ်တလီၤ, တၢ်ဘၣ်ယိၣ်, တၢ်လီၤပျံၤလီၤဖုးသ့ၣ်တဖၣ်န့ၣ် ဟဲဘၣ်သဂၢၢ်ဝဲဒၣ် လၢ်နုၢ်အတၢ်အိၣ်မူန့ၣ်လီၤ. သနာ်က့သ့ၣ်လၢ်နုၢ် ဂုာ်ကျဲးစၢးလဲၤခီဖျိဝဲဒၣ် တုၤလၢအန့ၢ်န့ၣ်လီၤ. ပှၤဟံၣ်ဘူးဃီဘူးဒီးအီၤ မုၢ်ဂၤတဂၤန့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်လၢ်နုၢ်လၢ နမၤကၣ်ဂ့ၤပိာ်ခွါမး, နလဲၤကဲပိာ်မုၣ်ဆါလီၤအီၣ်သးလီၤဒုန့ၣ် ပိာ်ခွါသ့ၣ်တဖၣ်အံၤန့ၣ် နဟ့ၣ်ကၣ်ဂ့ၤဝဲမးနီၤ. မုၢ်ဂၤတဂၤန့ၣ် အတၢ်ဟ့ၣ်ကူၣ်ဟ့ၣ်ဖးအီၤကကန့ၣ်ဟီနီၤ. ဘၣ်ဆၣ်သနာ်က့ မ့မ့ၢ်လၢလၢ်နုၢ်ဟီဒုန့ၣ် အတၢ်အိၣ်မူမ့ၢ်ဖှီၣ် အအိၣ်ဘၣ်အဆိးဘၣ်မ့ၢ်ဖှီၣ်ဘၣ်ဆၣ်သနာ်က့န့ၣ် အလုၢ်လၢ်အသကဲးပဝးဒီးတဖှီၣ်ဘၣ်. အလုၢ်လၢ်သကဲးပဝးသ့ၣ်တဖၣ်န့ၣ် ဂ့ၤဝဲဒၣ်လီၤ. အဃိသတးဒီးလၢ်နုၢ်န့ၣ် မုၢ်ဂၤတဂၤအံၤဟ့ၣ်ကူၣ်အီၤနၤအံၤသ့ၣ်န့ၣ် အဝဲတဟံးန့ၢ်ဝဲဒၣ်မုၢ်ဂၤတဂၤအံၤတၢ်ဟ့ၣ်ကူၣ်ဘၣ်ဒီး တဲက့ၤဝဲဒၣ်မုၢ်ဂၤတဂၤအံၤလၢ လၢခံန့ၣ် တဘၣ်ဟဲဟ့ၣ်ကူၣ်ယၤတၢ်ဟ့ၣ်ကူၣ်သ့ၣ်တဖၣ်အံၤတဂ့ၤ. နမ့ၢ်အဲၣ်ဒိးဟ့ၣ်ကူၣ်သးတၢ်ဟ့ၣ်ကူၣ်သ့ၣ်တဖၣ်အံၤန့ၣ် က့ၤဟ့ၣ်ကူၣ်လၢနဖိဒိၣ်မုၣ်ဧါ နဖိမုၣ်ဧါ, နဒံၣ်နဖိနဘူးတံၢ်ဆွေမျိုးန့ၣ်ဘၣ်လီၤ. ဖဲန့ၣ်နီၤ မုၢ်ဂၤတဂၤအံၤကျိၣ်ထီၣ်လံၤထီၣ်မဲာ်ဘျီဒုန့ၣ် ဆဲးထူလီၤအခီၣ်တထံၣ်ဘျီဒုန့ၣ် ဃၣ်ခိၣ်ဒီးက့ၤဝဲဒၣ်န့ၣ်လီၤ. လၢ်နုၢ်န့ၣ် ဆိကမိၣ်ထီၣ်ဝဲဒၣ်လၢ ပှၤကညီ ပှၤကညီ တၢ်တဂ့ၤတဘၣ်ဘၣ်န့ၣ် ဟးဟ့ၣ်ကူၣ်ပှၤ, မ့မ့ၢ်လၢအကစၢ်ဘူးတံၢ်ဆွေမျိုး ကစၢ်ဒံၣ်ကစၢ်ဖိဟီဒုန့ၣ် နထီဘိဘၣ်နတဲဘိဘၣ်မးတဘူၣ်ဘၣ်. လၢ်နုၢ် ကိးမုၢ်နံၤကိးမုၢ်နံၤန့ၣ် ဟးတီဆါအီၣ်ဒၣ်လၢယၤကွဲးပူၤန့ၣ်လီၤ. လၢ်မုၢ်အတၢ်အိၣ်မူပူၤန့ၣ် ပကဘၣ်တဲယၤလဲၣ်နီၤ အတၢ်လဲၤသးဘၣ်ဂီၢ်လံ. တနံၤဘၣ်တနံၤန့ၣ် အဝဲလဲၤဆါတၢ်ဟးက့ၤပှ့ၤတၢ်, တၢ်အိၣ်မူန့ၣ် အသးဖှံထီၣ်က့ၤကယီကယီလံ. ပှၤလၢတဲတၢ် ပှၤလၢတဲအီၣ်ဂ့ၢ်သ့ၣ်နၤသ့ၣ် ပှၤလၢကွၢ်ထံၣ်တလီၤအီၤမနုၤဒုဒုနၤက့ၤသ့ၣ်န့ၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် ဘၣ်ဒီး အတန့ၢ်ဘၣ်လါလဲဘၣ်ဘျီဒုဒီး ထံၣ်ဆံးတၢ်အီၤဒီးဘျဲထီၣ်က့ၤနီၤ, တဲအီၣ်လၢ်နုၢ်အဂ့ၢ်အီၤဒီးဘျဲထီၣ်က့ၤယါဒီးနီၤ. လၢ်နုၢ်နၤအံၤသ့ၣ်န့ၣ် အဝဲတခဲတၢ်သ့ၣ်တဖၣ်အံၤဒိၣ်ဒိၣ်လၢၤဘၣ်. တဂၤကစၢ်ပှ့ၤ, တဂၤကစၢ်ဟၢဖၢဒု, တဂၤကစၢ်ဘၣ်ဃုလီၤတမ့ၢ်ဧါနီၤ. လၢ်နုၢ်တဂၤ ပာ်ဆူၣ်ထီၣ်သးဘျီဒုန့ၣ်နီၤ, ကယဲၢ်မ့ၢ်ဟီၣ်ခိၣ်တၢ်ကီတၢ်ခဲတၢ်ဖှီၣ်တၢ်နးသ့ၣ်တဖၣ်အံၤ မ့ၢ်ဟဲဘၣ်အီၤနၤအံၤသ့ၣ်န့ၣ်နီၤ, တဘျီညါအံၤ လၢ်နုၢ်တခဲဝဲဒၣ်လၢၤဘၣ်. လၢတၢ်တတိၤပာ် လၢတၢ်တမုၢ်လၢ်အပူၤန့ၣ် ကိထ့ၣ်ကၠီၤတဂၤ ဟးက့ၤတုၤဝဲဒၣ်လၢလၢ်နုၢ်အအိၣ်ဒီး ဟးက့ၤဃ့ဝံသးစူၤဝဲဒၣ်လၢ်နုၢ်န့ၣ်နီၤ. ဃ့ဝံသးစူၤညါဒီးဟီၣ်ဒီးယလီၤကၢ်လီၤကုၢ် အဘျီတဖၣ်အဘျီ အဘျီတဖၣ်အဘျီလၢနးတဘၣ်လၢၤဘၣ်အဃိသတးဒီး လၢ်နုၢ်တဂၤ အဝဲဆိကမိၣ်ထီၣ်ဝဲဒၣ်လၢအီ ယဝၤကိထ့ၣ်ကၠီၤအံၤန့ၣ်နီၤ ပီၢ်ယၢ်လီၤသးလံ, သ့ၣ်ညါလီၤက့ၤအသးလံမးနီၤ, ဟးက့ၤဃ့ဝံသးစူၤယၤအၢၣ်လီၤအီလီၤယၤတဘၢဘၢအံၤညါဒုး ယကဘၣ်ပျၢ်တၢ်ကမၣ်လီၤယၤဒီးနီၤ. ခီဖျိလၢအဝၤကိထ့ၣ်ကၠီၤဃ့ကညးအီၤဒီးဟီၣ်ဒီးယကိးမုၢ်နံၤကိးမုၢ်နၤဒဲးအဃိသတးဒီး လၢ်နုၢ်တဂၤ အသးဖိတဖျၢၣ်န့ၣ်နီၤ ဘၣ်လီၤကပၤဝဲဒၣ်ဒ်သိးဒီး ပနဲဖိန့ၣ်လီၤ. ဘၣ်မနုၤဃိလၢ လၢ်နုၢ်ဆၢတဲာ်ဝဲဒၣ်လၢကက့ၤပီက့ၤဒီး အဝၤကိထ့ၣ်ကၠီၤလဲၣ်နီၤ, ကိကၠီၤထ့ၣ်လဲၣ်. အဝဲဆိကမိၣ်ဝဲဒၣ်လၢသးအိၣ်ကကါအံၤတဂၤဒီး တကြၢးက့ဘၣ်မးနီၤ, မ့ၢ်အိၣ်ဒီးဝၤဒီး မၤသးကိးညါဝဲတစဲးဖိက့ယါဒီး ဝၤနၤအံၤသ့ၣ်န့ၣ် တဘျီညါအံၤ ပီၢ်ယၢ်လီၤသးလံအဃိသတးန့ၣ် အဝဲတူၢ်လိာ်က့ၤဝဲဒၣ်န့ၣ်လီၤ. စးထီၣ်ဖဲအဝၤဟးက့ၤအိၣ်ဒီးအီၤဘျီဒုန့ၣ်နီၤ, ဖဲန့ၣ်အဝၤတဂၤ တၢ်အဲၣ်သ့ၣ်တဖၣ်အမူခိၣ်စူၤလီၤဝဲဒၣ်ယါဒီးနီၤ. ဘၣ်ဆၣ်သနာ်က့သ့ၣ်န့ၣ် ကိထ့ၣ်ကၠီၤန့ၣ် ဘၣ်လဲၤဘၣ်က့ၤ ဘၣ်ဟးထီၣ်ဟးလီၤတလီၢ်လီၢ်လီၤအဃိသတးန့ၣ်နီၤ, တလီၤဆီဘၣ်, လၢ်နုၢ်န့ၣ် အဝဲဘၣ်အိၣ်တ့ၢ်လၢဟံၣ်ကၢ်သိးဒီးအပူၤကွံာ်န့ၣ်လီၤနီၤ. ဘၣ်အိၣ်တ့ၢ်ထဲတဂၤဒီးအထံၣ်စၢၤဝဲဒၣ်န့ၣ်နီၤ. ဘၣ်တနံၤန့ၣ် ကိထ့ၣ်ကၠီၤအဒ့မုၣ် တဲဝဲဒၣ်လၢ်နုၢ်လၢတၢ်မၤအိၣ်တခါမးနီၤ, တၢ်မၤတခါအံၤ ကဲဒၣ် ပှၤဘၣ်စံၣ်ဘၣ်ဘ့းပှၤကညီတၢ်လီၤ. လၢတၢ်ဘ့းဒၣ်တၢ်စံၣ်ဒၣ်အယိာ်န့ၣ်မးနီၤ. နမ့ၢ်အဲၣ်ဒိးမၤဟီဒုန့ၣ် ယကတြီနုာ်န့ၢ်နၤဒၣ်ဝဲ, ယကစးန့ၢ်နၤဒၣ်ဝဲယါဒီးနီၤ. မ့မ့ၢ်လၢလၢ်နုၢ်ဟီဒုန့ၣ် အဝဲဆိကမိၣ်ဝဲဒၣ်အီၤ ယဟးတီဆါအီၣ်ဒၣ်ကါအံၤလီၤဒု တမ့ၢ်လၢကကဲထီၣ်ကဲထီညီထဲထဲန့ၣ်ဘၣ်မးနီၤ. အခါအံၤတီဆါအီၣ်ဒၣ်စ့, မ့ၢ်မၤပၠးဒီး တၢ်မၤတခါအံၤဒု စ့ပိၢ်စ့မိၢ်သ့ၣ် ကအိၣ်အါထီၣ်က့ယါဒီးနီၤ. လၢ်နုၢ်န့ၣ် ဆိကမိၣ်ဝဲဒၣ်ဒ်န့ၣ်ဘျီဒုန့ၣ် တူၢ်လိာ်ဝဲဒၣ်တၢ်မၤတခါအံၤန့ၣ်လီၤ. တချုးလၢအဝဲနုာ်လီၤတၢ်မၤဘၣ်ဃးဒီးတၢ်ဘ့းဒၣ်တၢ်စံၣ်တၢ်တခါအံၤဒံးဘၣ်န့ၣ် လၢ်နုၢ်န့ၣ် ဘၣ်ထီၣ်ပၠးဝဲဒၣ်ဒီး ဂျပၣ် အတၢ်ဘ့းလိတၢ်မးနီၤ. ဂျပၣ်ပှၤစံၣ်ပှၤကညီသ့ၣ်နၤသ့ၣ် ဘၣ်ဃးဒီးဂျပၣ် အတၢ်ဆဲးတၢ်လၤပှၤဘ့းတၢ်သ့ၣ်တဖၣ်န့ၣ်ယါဒီးနီၤ, လၢ်နုၢ်န့ၣ် ဘၣ်ထီၣ်ဝဲဒၣ်တၢ်မၤလိတလါနီၢ်ဆါဒံးနီၤ. ထီၣ်ဝဲဒၣ်တၢ်မၤလိတလါဝံၤမးဒီး လၢ်နုၢ်န့ၣ် နုာ်လီၤမၤဘၣ်တၢ်မၤလၢ ပှၤစံၣ်တၢ်ပှၤဘ့းတၢ် တၢ်မၤယိာ်တဖျၢၣ်အံၤန့ၣ်လီၤ. လၢ်နုၢ်လဲၤတုၤလၢတၢ်မၤလီၢ်တလီၢ်အံၤဘျီဒုန့ၣ် တၢ်လီၢ်ဃၢၤတၢ်မၤလီၢ်အခိၣ်, တၢ်မၤအခိၣ်အံၤန့ၣ်မးနီၤ, သထ့န့ၣ်မ့ၢ်ဝဲဒၣ်အ ပိာ်မုၣ်န့ၣ်လီၤ. ပိာ်မုၣ်နၤအံၤသ့ၣ်န့ၣ် အသးနံၣ်ကအိၣ်လၢ 40 ဘျဲၣ်လၢာ်န့ၣ်လံ. သနာ်က့သ့ၣ်န့ၣ် အဖံးဘီၣ်ညၣ်ဘီၣ် ဒိၣ်တၢ်ဂ့ၤတၢ်ဒံးဘၣ်ဖၢန့ၣ်လီၤ. ဖဲန့ၣ်သထ့မုၣ်န့ၣ်တဲအီၤလၢ နကဘၣ်မၤတၢ်မၤန့ၣ် နကဘၣ်ဘ့ၣ်ဘၣ်စံၣ်တၢ်န့ၣ်န့ၣ်နီၤ, လၢအဖီခိၣ်ခံကထၢန့ၣ်မ့ၢ်နီၤ, တၢတကထၢဒီးခံတကထၢန့ၣ် ဖဲန့ၣ် နသုကဘၣ်ပြုစု နသုကဘၣ်ဘ့ၣ်ဘၣ်စံၣ် ပှၤ customer ယါဒီးနီၤ, ပှၤလၢဟဲဘ့ၣ်ဟဲစံၣ်သးသ့ၣ်တဖၣ်န့ၣ် မ့မ့ၢ်လၢအဖီလာ်တကထၢဒုန့ၣ် ကအိၣ်ဝဲဒၣ် ပိာ်မုၣ်လၢအညါအိၣ်ထီၣ်တဂၤဒီး ပိာ်ခွါသးစၢ်ဖိသၢဂၤ. မ့မ့ၢ်ပှၤဘ့ၣ်တၢ်ဖိဟီဒုန့ၣ် အဝဲသ့ၣ်ဘၣ်အိၣ်ဝဲဒၣ်လၢ ဟံၣ်တၢၤအထီကတၢၢ်တကထၢဒီးခံကထၢတကထၢန့ၣ်ယါဒီးနီၤ. အဝၤအဒ့မုၣ်တဲအီၤဟီဒုန့ၣ် အဝဲကဘၣ်ဘ့ၣ်န့ၣ် ကဘၣ်ဘ့ၣ်ထဲပိာ်မုၣ်လီၤမ့ၢ်နီၤ. ပှၤပိာ်မုၣ်လဲၤလဲၤလီၤဟဲဘ့ၣ်သးန့ၣ် ပှၤပိာ်ခွါဟဲဘ့ၣ်သးတန့ၢ်ဘၣ်. သနာ်က့သ့ၣ်န့ၣ် အခါအံၤ ပှၤဟဲဘ့ၣ်သးန့ၣ် အိၣ်ထဲပှၤပိာ်ခွါလဲၤလဲၤလီၤ. လီၤဆီဒံးတခါဟီဒုန့ၣ် ပိာ်မုၣ်လၢဟဲမၤတၢ်မၤဖဲန့ၣ်မ့ၢ်နီၤ, ပိာ်မုၣ်လၢဟဲစံၣ်တၢ်ဟဲဘ့ၣ်တၢ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်အတၢ်ဂီၤ အိၣ်လၢ သထ့မုၣ်ပှၢ်တဂၤအံၤ အအိၣ်ခဲလၢာ်လီၤ. Customer မ့ၢ်ဟဲတုၤန့ၣ် အဝဲန့ၣ်သထ့မုၣ်ပှၢ်န့ၣ် အိးထီၣ်ဒုးကွၢ်ဝဲဒၣ် ဘ့ၣ်တၢ်ဖိအဂီၤတဂၤတဂၤယါဒီးနီၤ, ပိာ်မုၣ်လၢဘ့ၣ်တၢ်သ့ၣ်တဖၣ်န့ၣ်အဂီၤန့ၣ် ပိာ်ခွါမ့ၢ်ဃုထၢဝဲဒၣ်ပိာ်မုၣ်တဂၤအံၤလီၤန့ၣ် ဖဲန့ၣ်သထ့မုၣ်ပှၢ်ဒီးအပျဲၢ်သၢဂၤန့ၣ် အဝဲသ့ၣ်လဲၤဆှၢဝဲဒၣ် customer တဂၤအံၤလၢ ပိာ်မုၣ်တဂၤဃီဖဲ အဝဲဃုထၢပာ်ယွ့ဃာ်ဝဲဒၣ်တဂၤအခါန့ၣ်န့ၣ်လီၤ. ပှၤဟဲစံၣ်သး ပှၤဟဲဘ့ၣ်သးသ့ၣ်တဖၣ်န့ၣ်န့ၣ် အဝဲမ့ၢ်တဘၣ်သူၣ်ဘၣ်သးပိာ်မုၣ်လၢဘ့ၣ်အီၤတဂၤအံၤဘၣ်န့ၣ် တချုးပှဲၤထီၣ်ယဲၢ်မနုၤအတီၢ်ပူၤဒံးဘၣ်န့ၣ် အဝဲမ့ၢ်အဲၣ်ဒိးလဲသး ပှၤစံၣ်တၢ်ပှၤဘ့ၣ်တၢ်ဖိပိာ်မုၣ်ဖိတဂၤအံၤန့ၣ် လဲဝဲဒၣ်န့ၢ်မ့ၢ်နီၤ. သနာ်က့သ့ၣ်န့ၣ် ယဲၢ်မနုၤမ့ၢ်ပှဲၤထီၣ်ဘျီဒုန့ၣ် အဝဲလဲဝဲဒၣ်တန့ၢ်လၢၤဘၣ်. မ့ၢ်ဘျီဒုန့ၣ် စ့ 2000 လၢအဝဲဟဲဟ့ၣ်လီၤပာ်နၤအံၤသ့ၣ်န့ၣ် အဝဲတန့ၢ်ဘၣ်က့ၤလၢၤဘၣ်ယါဒီးနီၤ. လၢနုာ်စးထီၣ်နုာ်လီၤဝဲဒၣ်တၢ်မၤန့ၣ်လီၤ. ဖဲန့ၣ် ပိာ်ခွါဖိတဂၤ ဟဲဝၢ်လီၤလၢလၢနုာ်အခန်းပူၤဘျီဒုန့ၣ် ပိာ်ခွါတဂၤအံၤ ဃဲၣ်လီၤဆ့ကူဆ့ကၤမ့ၢ်နီၤ, ဃဲၣ်လီၤညါလၢာ်ကၠီပျီလၢတၢ်မဲာ်ခိၣ်မဲာ်ဆးတအိၣ်နီတစဲးဘၣ်န့ၣ် လၢနုာ်န့ၣ် အဖုးဘၣ်ညီအသးက့ယါဒီးနီၤ, မဲာ်ကျိၣ်နါကျိၣ်ထီၣ်ဘျီဒုန့ၣ် ကးဘၢဘၣ်အမဲာ်ချံညီက့ၤ ဒီးယကဘ့ၣ်န့ၢ်နၤယါဒီးနီၤ, လၢနုာ်န့ၣ်တဲအီၤ မံနီၤယါဒီးကဘ့ၣ်န့ၢ်နၤ. မ့မ့ၢ်လၢပိာ်ခွါဟီဒုန့ၣ် တဲက့ၤဝဲဒၣ်လၢနုာ်လၢ ယဟဲဖဲဖဲအံၤ တမ့ၢ်ယဟဲဘ့ၣ်ယသးဘၣ်. လၢတၢ်အဲၣ်အသီအဂီၢ်န့ၣ် ယအဲၣ်ဒိးလူလီၤယသွံၣ်အသီသ့ၣ်တဖၣ်လီၤ. ပိာ်ခွါတဂၤအံၤန့ၣ် တဲက့ၤဝဲဒၣ်လၢနုာ်ဒ်န့ၣ်. မ့မ့ၢ်လၢလၢနုာ်ဟီဒုန့ၣ် အတကျၢၤတၢ်နီတမံၤဘၣ်. မ့မ့ၢ်လၢပှၤဟဲဘ့ၣ်သးပိာ်ခွါတဂၤအံၤဟီဒုန့ၣ် ယဟ့ၣ်လီၤစ့ 2000 ညါ, ဘၣ်မနုၤဃိလၢယစ့ဘၣ်လၢ 2000 ယဘၣ်ဟ့ၣ်လီၤစ့ 2000 လဲၣ်န့ၣ် အဝဲစဲပၠးဒီးတဲပၠးဝဲဒၣ်လၢနုာ်န့ၣ်လီၤ. တုၤလၢလၢနုာ်သ့ၣ်ညါဘၣ်တၢ်ဂ့ၢ်တၢ်ကျိၤခဲလၢာ်ဘျီဒုန့ၣ် လၢနုာ်တဂၤ သူၣ်တနီၤသးတနီၤဒီး ပျံၤတၢ်ဒိၣ်မးန့ၣ်လီၤ. လၢအပူၤကွံာ်ခါန့ၣ် မုၢ်ဂၤတဂၤတၢ်ကွဲန့ၢ်အီၤလွဲန့ၢ်အီၤလၢ ကမၤတၢ်မၤ ဘၣ်ဃးဒီးတၢ်ဆါလီၤအီၣ်သးတၢ်မၤန့ၣ်လီၤ. သနာ်က့သ့ၣ်န့ၣ် လၢနုာ်န့ၣ် ညဲဝဲဒၣ်လၢတဲာ်တဲာ်ဖျုဖျု ဘၣ်ဆၣ်သနာ်က့ မ့မ့ၢ်အခါအံၤန့ၣ် လၢနုာ်တဂၤ ဘၣ်တၢ်လံၣ်အီၣ်လီအီၤလံ. အခါအံၤ လၢနုာ် ဘၣ်သဂၢၢ်ဝဲဒၣ်ဒီး တၢ်ဆါလီၤအီၣ်သးတၢ်မၤတခါအံၤလံ. လၢနုာ် လၢမဲာ်ထံမဲာ်နိပူၤ ဂုာ်ကျဲးစၢးယူသး ဂုာ်ကျဲးစၢးဆီၣ်ဝဲဒၣ် လၢနုာ် အသိးသ့ၣ်အလၤကပီၤအလုၢ်အပှ့ၤသ့ၣ်တဖၣ် ဘၣ်တၢ်မၤဟးဂီၤကွံာ်အီၤခဲလၢာ်ခဲဆ့န့ၣ်လီၤ. ခီဖျိလၢလၢနုာ်ကိးပသူကိးပတီၤ ဂုာ်ကျဲးစၢးယူသး သီၣ်တထြၢးပာ်လီထီၣ်အဃိသတးဒီး သထ့မုၣ်ပှၢ်ဒီးအပျဲၢ်ခံဂၤသၢဂၤ ဟဲတုၤဃီၤဝဲဒၣ်လၢလၢနုာ်အခန်းပူၤန့ၣ်လီၤ. ဘၣ်တၢ်တီၢ်ဘၣ်တၢ်ထူဘၣ်တၢ်မၤဒၢၣ်အီၤအဃိသတးဒီး လၢနုာ်တဂၤ ကွၢ်ဖဲပှၤပိာ်ခွါဖိတဂၤအံၤကမၤအီၤန့ၣ် အဝဲဘၣ်တူၢ်လိာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. လၢနုာ် ပိာ်ခွါဖိတဂၤအံၤ အတၢ်ပှ့ၤရ့န့ၢ်ဆူၣ်အီၤအဃိသတးဒီး ပှ့ၤရ့န့ၢ်ဆူၣ်အီၤဒီးကျိၣ်ဒီးစ့အဃိသတးဒီး တၢ်သးကညီၤ တၢ်ဒိသူၣ်ဒိသးတအိၣ်လၢအဖီခိၣ်နီတစဲးဘၣ်. အဃိသတးဒီးလါနုၢ်န့ၣ် တူၢ်ဘၣ်ဝဲဒၣ် ပလၢၢ်ဘၣ်ဝဲဒၣ်ဒ်သိးဒီး အလီၢ်လၢလရာ်ပူၤသံသိဒီး လီၤလၢလရာ်ပူၤမူဒံးန့ၣ်လီၤနီၤ. စးထီၣ်ဖဲန့ၣ် လါနုၢ်တဂၤ ကဲထီၣ်ဝဲဒၣ် ပိာ်မုၣ်ဆါလီၤအီၣ်သးလံ. လါနုၢ်အတၢ်အိၣ်မူ, လါနုၢ်အပဝး, လါနုၢ်နီၢ်ခိက့ၢ်ဂီၤသ့ၣ်တဖၣ်အံၤ ဘၣ်လီၤထွံလီၤယွၤဝဲဒၣ်လၢ ပိာ်ခွါအါဂၤအစုပူၤဒီး ပိာ်ခွါအါဂၤအတၢ်လိၣ်ဘၣ်သ့ၣ်တဖၣ်အကျါန့ၣ်လီၤ. သနာ်က့သ့ၣ်န့ၣ် လၢတၢ်တပာ်သူၣ်ပာ်သးအပူၤ လါနုၢ်အဝၤ ကိထ့ကၠီတဂၤ ဟဲလၢလါနုၢ်အအိၣ်န့ၣ်လီၤ. ဟဲကၠီၤန့ၢ်ဝဲဒၣ်လါနုၢ် ဆီညၣ်ကၠီၣ် ပဲကၠီၣ်ဒီးကိၣ်ဖိနီဖိသ့ၣ်ဒီဒူၣ်ညါ. လါနုၢ်တုၤလၢအထံၣ်ထီၣ်အဝၤကိထ့ကၠီဘျီဒုန့ၣ် လၢတၢ်ပာ်ဂံၢ်ပာ်ဘါပူၤ လၢတၢ်သူၣ်ခုသးခုပူၤန့ၣ် ဝၤဧၢ, ကိထ့ကၠီ, တၢ်မၤလၢယဘၣ်မၤအခါအံၤန့ၣ်ဧါ, တမ့ၢ်လၢတၢ်ဘ့းတၢ်စံၣ် တၢ်မၤတမ့ၢ်ဘၣ်. မ့ၢ်ကန့ၣ်မနုၤဒုတၢ်မၤလဲၣ်. တၢ်မၤလၢယဘၣ်မၤန့ၣ်ဧါ ကိထ့ကၠီ, မ့ၢ်ဝဲဒၣ် တၢ်မၤတၢ်ဆါလီၤအီၣ်သးလီၤ. အဃိသတးန့ၣ် ကိထ့ကၠီဧၢ, ယတအဲၣ်ဒိးဆဲးအိၣ်ဖဲအံၤလၢၤဘၣ်. ယကက့ၤပိာ်နခံတဟါညါအံၤလီၤနီၤ. မ့မ့ၢ်လၢအဝၤကိထ့ကၠီဟီဒုန့ၣ် အမဲာ်အနါအမဲာ်သၣ်ဟးဂီၤဝဲဒၣ်တထံၣ်န့ၣ်လီၤ. ဖဲန့ၣ်နီၤ ကိထ့ကၠီန့ၣ် ဆဲးပာ်မၤထီၣ်အမဲာ်ဒီး ဟန်ဆောင် လီၤဒုန့ၣ်မ့ၢ်နီၤ, ပာ်မၤထီၣ်အသးလီၤဒုန့ၣ် တဲက့ၤဝဲဒၣ်အမါလါနုၢ်လၢ အီ, မ့ၢ်ဧါ, တၢ်မ့ၢ်သး ပဟံးပာ်ဘၣ်စ့လၢသထ့အိၣ်သၢကလီၢ်လံ. ကၢ်သိးဒီးလါနုၢ်တဲပၠးယၤန့ၣ် ယကလဲၤစးပၠးဝဲသထ့မုၣ်ပှၢ်ယၤဒီးနီၤ. အဒိ သထ့မုၣ်ပှၢ်မ့ၢ်တဲလၢအမ့ၢ်လီၤဟီဒုန့ၣ် ကိကၠီကဟးက့ၤပိာ်ကၠိက့ၤလါနုၢ်တဟါညါအံၤနီၤ. ဟါ, ဝၤ ကိထ့ကၠီ, စ့ဒီသၢကလီၢ်ညါန့ၣ် မတဂၤဟံးလဲၣ်, နဟံးဧါ. အီ, ယမိၢ်ဒီးယဒ့မုၣ်ဧါ, လါနုၢ်. မ့ၢ်ကန့ၣ်, မ့ၢ်ကန့ၣ်, ဝၤကိထ့ကၠီ, နမိၢ်ဒီးနဒ့မုၣ်န့ၣ် အဆါအီၣ်ယၤလီၤသု. အီ, ယမါလါနုၢ်ဧၢ, ပာ်နသးခုခု, ယမါဒီတဂၤညါ, ယကပျဲကဲထီၣ်သးကါအံၤ ယသးကတိၤက့ၢ်ဧါ, နီၤ, တဘၣ်လိၣ်နကိၢ်ဘၣ်. ကၠီကဟးဃုက့ၤစ့သၢကလီၢ်န့ၣ်ဘျီဒုန့ၣ် ကၠီကဟဲယွ့ထီၣ်က့ၤနၤ, နီၤ, တဟါညါအံၤန့ၣ် ကၠီကဟဲယွ့ထီၣ်နၤလီၤတံၢ်လီၤ. အခါအံၤကၠီကလဲၤထံၣ်လိာ်သးဒီး သထ့မုၣ်ပှၢ်နီတထံၣ်နီၤ. ဝၤ, ကိကၠီထ့ဧၢ, ယအဲၣ်ဒိးက့ၤပိာ်နခံတဟါညါအံၤလီၤနီၤ. အၢ ယမါလါနုၢ်ဧၢ, ယကဟးဃုန့ၢ်က့ၤအစ့သၢကလီၢ်န့ၣ် မ့ၢ်ဘျီဒုန့ၣ် ကၠီကဟးက့ၤပိာ်ကၠိက့ၤနၤ, ကဟးက့ၤကိးက့ၤနၤ တဘျီဃီလီၤနီၤ. လါနုၢ်န့ၣ် တဲဒံးဝဲဒၣ်အဝၤလၢ ကကါအံၤသု မ့ၢ်ကနမ့ၢ်ဟးက့ၤပိာ်ကၠိယၤတဟါညါအံၤန့ၣ် က့ၤကၠီၤစ့သ့ၣ်တဖၣ်အံၤ. ဖဲန့ၣ် လါနုၢ်န့ၣ် ထုးထီၣ်ဝဲဒၣ်စ့သ့ၣ်တဖၣ်လၢ အန့ၢ်ဝဲဒၣ်လၢပှၤပိာ်ခွါသ့ၣ်ဟဲမံဃုာ်ဒီးအီၤ, ပှၤပိာ်ခွါသ့ၣ်ဟ့ၣ်အီၤ bonus ဘျီဒုန့ၣ် အလါလဲသ့ၣ်ယၤဒီးနီၤ. ဟ့ၣ်လီၤဝၤဘျီဒုန့ၣ် တဲဝဲဒၣ်အဝၤလၢက့ၤပှ့ၤအီၣ်တၢ်ဖံးတၢ်ညၣ်သ့ၣ်ယၤဒီးနီၤ. မ့ၢ်ဘျီဒုန့ၣ် တဟါညါအံၤ နမ့ၢ်ဟဲပိာ်ကၠိယၤဟီဒုန့ၣ် ပကက့ၤအီၣ်ဝံၣ်မ့ၤအီဝံၣ်ထံယၤဒီး လါနုၢ်န့ၣ်လၢတၢ်မုၢ်လၢ်အပူၤန့ၣ်နီၤ, ကယဲၢ်မ့ၢ်ကျိၣ်ဖိစ့ဖိလၢ အဃုဝဲဒၣ်န့ၢ်ဝဲဖဲန့ၣ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်အဝၤလၢကၠီယၤဒီး မ့ၢ်လၢအဝၤဟီဒုန့ၣ် န့ၢ်ထီၣ်ဝဲဒၣ်ဒီးစ့သ့ၣ်တဖၣ်န့ၣ်ဘျီဒုန့ၣ် ပာ်တီၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤဘျီဒု အဝၤန့ၣ် ဟးထီၣ်ဝဲဒၣ်လၢအမဲာ်ညါန့ၣ်နီၤ. လါနုၢ်တဂၤ လၢတၢ်မဲာ်ဆံးနါဆံးပူၤန့ၣ်နီၤ ကွၢ်ထွဲဝဲဒၣ်အဝၤန့ၣ်လီၤ. တၢ်မၤလီၢ်တဖျၢၣ်အံၤ အတၢ်သိၣ်တၢ်သီန့ၣ်နီၤ, ပှၤပိာ်မုၣ်အိၣ်လၢတၢ်ဖီခိၣ်သ့ၣ်တဖၣ်န့ၣ် စံၣ်လီၤလၢတၢ်ဖီလာ်တန့ၢ်ဘၣ်. အဃိသတးဒီး လါနုၢ် အိၣ်ဝဲဒၣ်လၢအကစၢ်ခန်းဒီး ကွၢ်လီၤကၠိဒၣ်လၢကျဲတကပၤဒီး အိၣ်ခိးကွၢ်လၢ်လီၤဝဲဒၣ်အဝၤအခိၣ်န့ၣ်လီၤ. မုၢ်လီၤနုာ်လံ, တၢ်ခံးလံနၤအံၤသ့ၣ်န့ၣ် အဝၤကိးထ့ကၠီၤတဂၤ တထံၣ်ဟဲပၢၢ်ထီၣ်ဒံးဘၣ်. အဝၤတပၢၢ်ထီၣ်ဘၣ်, ဘၣ်ဆၣ်သနာ်က့ ပှၤတမှံၤဟဲပၢၢ်ထီၣ်တဂၤ, ပှၤတဂၤအံၤ ကဲဝဲဒၣ်ပှၤတမှံၤတဂၤလၢဟဲစံၣ်ဟဲဘ့ၣ်သးန့ၣ်လီၤ. ပှၤတဂၤအံၤ နီၢ်ဖးဒိၣ်ဖးထီ, ဝံၤတတီၤဗလၤတတီၤဒီး မ့ၢ်ပိာ်ခွါဘၣ်ဒုဘၣ်ဒ့တဂၤဒီး မ့ၢ်ပှၤတဂၤလၢအမၢာ်ဒီးအမဲာ်သၣ်ဟ့ဒိၣ်မးန့ၣ်လီၤ. ဖဲတၢ်မၤလီၢ်တတီၤအံၤန့ၣ် အပိာ်မုၣ်ဒ်သိးဒီးလၢ်နုၢ်သ့ၣ်န့ၣ် အိၣ်ဝဲဒၣ်အဂၤ 20 ညါ. ပိာ်မုၣ်တနီၤန့ၣ် တၢ်မုာ်ဘၣ်အဝဲသ့ၣ်လၢတၢ်မၤတခါအံၤလီၤ. ဒီးအဝဲသ့ၣ်နၤအံၤသ့ၣ်န့ၣ် ကးဘၣ်ဃးဒီးတၢ်မၤတခါအံၤအဃိသတးန့ၣ် အဝဲသ့ၣ်ကစၢ်ဒၣ်ဝဲ ဟဲဃုမၤဝဲဒၣ်တၢ်မၤတခါအံၤန့ၣ်လီၤ. ပိာ်မုၣ်တနီၤဟီဒုန့ၣ် ဒ်သိးဒီးလၢ်နုၢ်န့ၣ်လီၤ. ဘၣ်တၢ်လံၣ်အီၣ်လီအီၣ်ဒီး ဘၣ်တၢ်ဆါအီၣ်တဆီဒီး တၢ်အိၣ်မူန့ၣ်တုၤဝဲဒၣ်လၢ တၢ်မၤတခါအံၤပူၤန့ၣ်လီၤ. ပိာ်ခွါလၢအဟဲလၢတၢ်လီၢ်ကကါအံၤသ့ၣ်တဖၣ်အံၤန့ၣ် အကဒိသူၣ်ဒိသးကသါကညီၤတၢ် တအိၣ်ကကြီဘၣ်. ဒ်သိးဒီးအဝဲသ့ၣ်တၢ်လိၣ်ဘၣ် ဒ်သိးဒီးအဝဲသ့ၣ်တၢ်အဲၣ်ဒိးန့ၣ် ပိာ်မုၣ်ဖဲဖဲအံၤသ့ၣ်တဖၣ်န့ၣ် ကဘၣ်မၤလၢပှဲၤန့ၢ်အဝဲသ့ၣ်လီၤ. ပိာ်မုၣ်တဂၤဂၤလၢ အတမၤလၢပှဲၤန့ၢ် customer အတၢ်လိၣ်ဘၣ်ဘၣ်န့ၣ် ကဘၣ်တၢ်မၤဒၢၣ်မၤလီၤ, ကဘၣ်တၢ်ထူတံၢ်ယီၢ်တံၢ်အီၤလၢ အသထ့မုၣ်ပှၢ်ဒီး အပျဲၢ်သၢဂၤအံၤန့ၣ်လီၤ. လၢ်နုၢ်, လၢ်နုၢ်ဆိကမိၣ်လီၤအသး, ယၤယကဲပှၤကညီနၤအံၤသ့ၣ်န့ၣ် အခါအံၤ ယၤတဂၤ ယတၢ်ခွဲးတၢ်ယာ်တအိၣ်ဒီးယၤနီတမံၤမး. ယတၢ်အိၣ်မူဒီးယကစၢ်, ယပဝးဒီးယကစၢ်, ယနီၢ်ခိဒီးယကစၢ်န့ၣ် အခါအံၤ ကဲထီၣ်လၢပှၤတၢ်လိၣ်ဘၣ်, ကဲထီၣ်က့ၤလၢ ပှၤတၢ်လိၣ်ဘၣ်အဂီၢ်လီၤမး. လၢ်နုၢ်တဂၤ အဝဲမ့ၢ်က့ၤနီၣ်ထီၣ်ဘၣ်က့ၤနီၤ, မ့ၢ်က့ၤဆိကမိၣ်ထီၣ်က့ၤတဘျီဂ့ၤတဘျီဂ့ၤန့ၣ်, ပှၤလၢအစၢအီၤလၢတၢ်လီၢ်ကကါအံၤသ့ၣ်တဖၣ်န့ၣ်နီၤ, လၢ်နုၢ်တဂၤ သးဆါဝဲဒၣ်ဒိၣ်မးန့ၣ်လီၤ. လၢ်နုၢ်နၢ်ပၢၢ်တၢ်အါထီၣ်ဒီး သ့ၣ်ညါတၢ်အါထီၣ်မးအါထီၣ်န့ၣ်လီၤ. ဝၤတဂၤဟးက့ၤဃ့ဝံသးစူၤတၢ်လၢဟီၣ်ဒီးယၢၤ, ဟးက့ၤဘါလီၤတၢ်ဘိကသ့ဘိကသ့န့ၣ်, အဝဲက့ၤတူၢ်လိာ်က့ၤဘျီဒုန့ၣ်, တၢ်လီၢ်ဃၢၤအဝၤတဂၤအံၤ အတၢ်မၤက့ၤအီၤကကါအံၤဟီမးနီၤ. လၢ်နုၢ်နၢ်ပၢၢ်ဝဲဒၣ်လံ. ဘၣ်မနုၤဃိလၢအဝၤကိးထ့ကၠီ ဟးက့ၤဃ့ကညးအီၤဒီး ဃ့ဟးက့ၤလၢအအိၣ်လဲၣ်န့ၣ်နီၤ, လၢ်နုၢ်နၢ်ပၢၢ်ဝဲဒၣ်လံ. လၢ်နုၢ်နၤအံၤသ့ၣ်န့ၣ် အကစၢ်သ့ၣ်ညါလီၤအသး, အီ, ယၤအံၤ ယကဲလၢအဂီၢ်န့ၣ် ယကဲပိာ်မုၣ်တဂၤလၢ ထံခါအံၤ အဲၣ်ခါအံၤ စံၣ်ပိာ်ခါအံၤဘျီဒုန့ၣ် အတၢ်ပာ်လုၢ်ပာ်ပှ့ၤယၤတအိၣ်နီတမံၤမး. ပိာ်မုၣ်ညီကၢ်သိးယၤအံၤန့ၣ် ခီပညီန့ၣ် အဲၣ်ဒိးတဲဝဲဒၣ်လၢယၤအံၤ ယကြၢးဒီးတၢ်ဆါလီၤအီၣ်သးအလီၢ်လီၤသၢ. လၢ်နုၢ် ဆိကမိၣ်ထီၣ်ဝဲဒၣ်တၢ်သ့ၣ်တဖၣ်အံၤဒီး သးဘၣ်ဒိဝဲဒၣ်ဒိၣ်မးဒီး သးဆါဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. တၢ်အဲၣ်လၢလၢ်နုၢ်အသးပူၤအံၤန့ၣ် အခါအံၤကဲထီၣ်က့ၤဝဲဒၣ် တၢ်စုၣ်တၢ်ပျၢ်လၢလၢ်နုၢ်အဂီၢ်န့ၣ်လီၤ. တၢ်အဲၣ်အတၢ်ဆူၣ်, တၢ်အဲၣ်အတၢ်စုၣ်မဲသ့ၣ်တဖၣ်အံၤ ဆဲးလီၤအသးလၢလၢ်နုၢ်အသးပူၤဒ်သိးဒီးတခွဲကနၣ်န့ၣ်လီၤ. နထုးထီၣ်ဘၣ်အံၤကီဒိၣ်မး. လၢ်နုၢ်အတၢ်အဲၣ်သ့ၣ်တဖၣ်အံၤန့ၣ် ကဲထီၣ်က့ၤဝဲဒၣ် တၢ်စုၣ်တၢ်မဲလၢအဂီၢ်ဒီး လၢ်နုၢ်အတၢ်အဲၣ်သ့ၣ်တဖၣ်အံၤ ဆီတလဲထီၣ်က့ၤအသးလၢ တၢ်သးဟ့ဒီးတၢ်သးဆါန့ၣ်လီၤ. နမံၤဒ်လဲၣ်, ပိာ်မုၣ်ဖိ. ယမံၤလၢလၢ်နုၢ်လီၤကၠီ. အီ, နမံၤလၢလၢ်နုၢ်ဧါ. လၢ်နုၢ်ဧၢ, နၤအံၤ နမ့ၢ်ပိာ်မုၣ်တဂၤလၢ လီၤထုးန့ၢ်ယသူၣ်လီၤထုးန့ၢ်ယသးတပှၢ်လီၤ. ယဒ်ဟဲအိၣ်ဒီးနၤန့ၣ် ယဒ်စွဲနၤလီၤ. လၢတၢ်မူသ့မူမ့ၢ်အပူၤ တဲထီၣ်ဝဲဒၣ်လၢ်နုၢ်ဒံးအဃိသတးဒီး လၢ်နုၢ်နၤအံၤသ့ၣ်န့ၣ် ထုးထီၣ်ဝဲဒၣ်တၢ်ကူၣ်ဒီး ကဆီးဝဲဒၣ်အပိာ်ခွါဖိတဂၤအံၤန့ၣ်လီၤ. ကၠီဧၢ, နမၤတၢ်မၤမနုၤဒ်လဲၣ်ကၠီ. အါ, ယၤန့ၣ် ယကဲကုန်သည်လီၤ. မ့ၢ်ကၢ်န့ၣ် နဖိနမါအိၣ်တမ့ၢ်ဧါကၠီ. အ့ဟ့ၣ်, လၢ်နုၢ်, ကၠီန့ၣ် ကၠီအိၣ်ဒီးကၠီဖိကၠီမါန့ၣ်မ့ၢ် လၢ်နုၢ်သ့ၣ်ညါကၢ်လဲၣ်. အီ, ကၢ်အံၤမးကၠီ, တၢ်လၢပှၤအိၣ်ဒီးပှၤဖိပှၤမါန့ၣ် အမ့ၢ်ဟဲတဲတၢ်ဒီးပှၤန့ၣ် အတဲတၢ်တမျိုး, မ့ၢ်ဖိသၣ်ခွါသ့ၣ်ဟီဒုန့ၣ် မ့ၢ်ဟဲတဲဒၣ်ဒီးပှၤ မ့ၢ်ဟဲရ့ဒီးပှၤန့ၣ် အရ့ပှၤတမျိုးက့မးနီၤ. အဃိသတးန့ၣ် ယပာ်သူၣ်ပာ်သးဘၣ်ကန့ၣ်ဒၣ်လီၤ. ကၠီန့ၣ် ကၠီဖိကၠီမါအိၣ်လီၤ. ကၠီအီၣ်ကသူလီၢ်လံၤဘျဲလံမး. အဃိသတးန့ၣ် ကၠီဟဲဃုအီၣ်ကသူလၢအသီ မ့မ့ၢ်လၢလၢ်နုၢ်ဟီဒုန့ၣ် တဲက့ၤဝဲဒၣ်ပှၤတဂၤအံၤလၢ တမ့ၢ်တၢ်အဲၣ်အသီဘၣ်ကၠီဧၢ, ကဲဝဲဒၣ် ပှၤလူလီၤပှၤသွံၣ်လၢအသီဟီတမ့ၢ်ဧါ. ကွၢ်ဖဲလၢ်နုၢ်ကဆိကမိၣ်န့ၣ်, မ့ၢ်ကန့ၣ်ကၠီဧၢ, နဃုတၢ်အဲၣ်အသီဒီး နတၢ်အဲၣ်အတုၤလီၤသု. အၢယၤဒီးလၢ်နုၢ်ဧၢ, ပဟဲလၢတၢ်လီၢ်ယကါအံၤ ပကအဲၣ်လၢပတၢ်အဲၣ်အဆံးဆံးကဲးကဲးဒုး ပအဲၣ်ကသ့ဝဲလဲၣ်. ပဖိပမါအိၣ်ဒီးတမ့ၢ်ဧါ. မ့မ့ၢ်တၢ်အဲၣ်အဆံးတၢ်အဲၣ်အနီၢ်ကီၢ်သ့ၣ်တဖၣ်န့ၣ် အိၣ်တီၢ်လၢပဖိပမါအိၣ်လီၤ. ပဟဲယကါ ပဟဲဖဲတၢ်လီၢ်ယကါအံၤဟီဒုန့ၣ် ပဟဲဒီးတၢ်အဲၣ်အတုၤလီၤမး. နသုနၢ်ပၢၢ်လီၤတမ့ၢ်ဧါ, လၢ်နုၢ်. နၢ်ပၢၢ်ဝဲယၤဒီးကၠီဧၢ. ကဲ, မ့ၢ်ကန့ၣ်ကၠီ, လၢ်နုၢ်ကပျူၤစူၤန့ၢ်နၤ, လၢ်နုၢ်ကမၤန့ၢ်နၤတုၤလၢ နသးပ့ၤနီၣ်တန့ၢ်လၢၤဘၣ်, တုၤလၢနစွဲညီတထံၣ်ဧါနီၤ. လၢ်နုၢ်တဂၤ ထုးထီၣ်ဝဲဒၣ်အတၢ်ကူၣ်တခါခါန့ၣ်လီၤ. အဝဲသ့ၣ်အတၢ်အိၣ်မူပူၤန့ၣ်နီၤ, ကွၢ်ဂ့ၤမ့ၢ်ဂ့ၤ, ကွၢ်တဂ့ၤမ့ၢ်ဂ့ၤ, ဘၣ်သးမ့ၢ်ဂ့ၤ, တဘၣ်သးမ့ၢ်ဂ့ၤ, သးအိၣ်မ့ၢ်ဂ့ၤ, သးတအိၣ်မ့ၢ်ဂ့ၤန့ၣ်နီၤ, ဘၣ်တူၢ်လိာ်ဝဲဒၣ် ပှၤတမှံၤသ့ၣ်တဖၣ်အံၤ အတၢ်လိၣ်ဘၣ် အတၢ်အဲၣ်ဒိးသ့ၣ်တဖၣ်န့ၣ်လီၤ. အဃိသတးဒီး မ့မ့ၢ်လၢလၢ်နုၢ်တဂၤအဂီၢ်ဒီး နၣ်ရံၣ်ဆၢကတီၢ်လၢအဝဲဘၣ်မၤလၢပှဲၤန့ၢ်ဝဲဒၣ်ပှၤတမှံၤသ့ၣ်တဖၣ်အံၤ အတၢ်လိၣ်ဘၣ်န့ၣ်န့ၣ်နီၤ, လီၤဂာ်ကၢ်သိးဒီး အလီၤဘၣ်လၢလရာ်ပူၤမူဒံးန့ၣ်လီၤ. တချုးလၢပှၤတမှံၤတဂၤအံၤ အစးထီၣ်အတၢ်မၤဒံးဘၣ်န့ၣ်နီၤ, လၢ်နုၢ်န့ၣ်တဲဝဲဒၣ်, ကဲ, ကၠီဧၢ, မၤဆူၣ်ထီၣ်နသးဒီးဘံယၤဖိနီတပူခံပူသု. ဒ့မုၣ်န့ၣ် ဒ့မုၣ်စဲးတၢ်လၢဆူၣ်ဆူၣ်လီၤ. ဖဲန့ၣ်နီၤ မ့မ့ၢ်လၢပှၤတဂၤဟီဒုန့ၣ် အမဲာ်ကရံၣ်ပာ်စၢၤလံနီၤ, တုၤလၢအနၢ်ဟူထီၣ်လၢ်နုၢ်တဲအီၤဒ်န့ၣ်ဘျီဒုန့ၣ်, အ့ဟ့နၤ, မ့ၢ်ကၢ်န့ၣ်ဒု ကၠီနၤ ကၠီစဲးက့ၤယၤဒီးနီၤ. ဖဲန့ၣ်နီၤ လၢ်နုၢ်န့ၣ် ကူၣ်ဒုးအီဝဲဒၣ်ပှၤတမှံၤတဂၤအံၤ ဘံယၤန့ၣ်လီၤ. လၢဘံယၤကိပူၤန့ၣ်နီၤ လၢ်နုၢ်န့ၣ် ဆွံလီၤဃုာ်ဝဲဒၣ်ဒီးသံးလၢအဆူၣ်သ့ၣ်တဖၣ်ယၤဒီးနီၤ, သံးလၢအပျဲလၢအဃဲသ့ၣ်တဖၣ်န့ၣ် ဆွံလီၤခူသူၣ်ဝဲဒၣ်လၢဘံယၤအကျါဘျီဒုန့ၣ် ဒုးအီဝဲဒၣ် ပှၤတမှံၤလၢအဟဲဃုတၢ်အဲၣ်အသီလၢ ဟဲဃုအတၢ်အဲၣ်သီဒီး အတၢ်အဲၣ်အတုၤတဂၤအံၤန့ၣ်လီၤနီၤ. သံးလၢအဆူၣ်သံးလၢအဃဲသ့ၣ်တဖၣ်အံၤန့ၣ်နီၤ, ပှၤတမှံၤလၢအဟဲလၢလၢ်နုၢ်အိၣ်သ့ၣ်တဖၣ် အတၢ်အိၣ်တီၢ်အတၢ်တလၢၤဘၣ်သ့ၣ်တဖၣ်န့ၣ် လၢ်နုၢ်န့ၣ်နီၤ အဝဲပာ်ဃာ်ပာ်ဃာ်ပာ်ဖှိၣ်ဃာ်ဘျီဒုန့ၣ် အဝဲအိၣ်ဒီးအတၢ်ကူၣ်ဒံးအဃိသတးဒီး အခါအံၤန့ၣ်နီၤ သံးလၢပှၤတမှံၤဟဲလၢအအိၣ်သ့ၣ်တဖၣ် အတၢ်အိၣ်တီၢ်သ့ၣ်တဖၣ်အံၤန့ၣ် အခါအံၤဒု ကဲဘျုးလၢလၢ်နုၢ်အဂီၢ်လံ. ပှၤတမှံၤလၢဟဲဃုတၢ်အဲၣ်သီတဂၤအံၤန့ၣ်နီၤ ဘၣ်တၢ်ကွၢ်ထွဲအီၤ ဘၣ်တၢ်မၤလၢပှဲၤန့ၢ် အတၢ်လိၣ်ဘၣ်အတၢ်အဲၣ်ဒိးသ့ၣ်တဖၣ်လၢလၢပှဲၤပှဲၤအဃိသတးဒီး ပှၤတမှံၤတဂၤအံၤနီၤ ပှဲၤဝဲဒၣ်ဒီးတၢ်သူၣ်မံသးမုာ်ဘျီဒုန့ၣ် မံနီၤဝဲဒၣ်လၢကဒဲလိာ်ဒီး မံကမၣ်သးဒီး အီၣ်ဃိးဝဲဒၣ်ကသူထံခြီခြီလံ. ဖဲလၢပှၤတမှံၤတဂၤအံၤ မံကမၣ်သးအဆၢကတီၢ်န့ၣ် လၢ်နုၢ်တဂၤ စဲဝဲဒၣ် phone လၢ 199 ဘျီဒုန့ၣ် ကိးဝဲဒၣ်ပှၤဘၣ်မူဘၣ်ဒါ ပှၤပၢၤကီၢ် ပလံးသ့ၣ်ယဲသ့ၣ်တဖၣ်န့ၣ်လီၤ. တုၤလၢပလံးသ့ၣ်ယဲသ့ၣ်ဟဲတုၤဘျီဒုန့ၣ် ဖဲန့ၣ်နီၤ တၢ်မူးတၢ်ဂ့ၢ်တၢ်ကျိၤသ့ၣ်မနုၤသ့ၣ်န့ၣ် ဖျါထီၣ်က့ၤဝဲဒၣ်ခဲလၢာ်န့ၣ်လီၤ. ဖဲန့ၣ်နီၤ မ့မ့ၢ်တၢ်မၤယိၣ် သထ့မုၣ်ပှၢ်န့ၣ် အတမ့ၢ်ပှၤကီၢ်ပယီၤဖိဘၣ်မးနီၤ, အကဲဝဲဒၣ်ပှၤလၢတရူးကီၢ်တကပၤ, အဝဲဟဲမၤအီၣ်စံးဘှါယ့လၢကီၢ်ပယီၤပူၤန့ၣ်လီၤ. ဖဲန့ၣ်ပှၤစံးကွၢ်ပှၤဆဲးကွၢ်လီၤတံၢ်လီၤဆဲးလီၤဒုန့ၣ် အတၢ်မၤယိၣ် တၢ်ဘံးတၢ်စံၣ်သးယိၣ်တဖျၢၣ်အံၤနာ်သ့ၣ်န့ၣ် တဘၣ်တၢ်သိၣ်တၢ်သီဘၣ်. အဝဲတဟ့ၣ်လီၤဝဲဒၣ် တမၤဝဲဒၣ်လၢလံာ်လၢလဲၢ်မုာ်မုာ်နီၢ်နီၢ်ဘၣ်နီၤ. အဃိသတးဒီးဖဲန့ၣ်နီၤ တရူးမုၣ်တဂၤအံၤ သထ့မုၣ်တဂၤအံၤန့ၣ် ဘၣ်တၢ်ဖီၣ်န့ၣ်လီၤ. ဖဲန့ၣ်နီၤ မ့မ့ၢ်လၢလၢ်နုၢ်ဟီဒုန့ၣ် တီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်မူးတၢ်ရၢ်ဘျီဒုန့ၣ် တဲပျးဝဲဒၣ်ဘၣ်ဃးဒီး အဝၤနီၤ ကိးထ့ကၠီ, မ့ၢ်ဘျီဒုန့ၣ်ဒီး အမံၤပှၢ်ပိာ်မုၣ် ဒီးအဝၤအဒ့မုၣ်သ့ၣ်တဖၣ်န့ၣ် အတၢ်လံၣ်အီၣ်လီအီၣ်ဘျီဒုန့ၣ်နီၤ တၢ်ဆါအီၣ်အီၤလၢ ဃဲသဲယုၢ်ယၤဒီးနီၤ မ့ၢ်ဘၣ်တဲတၢ်ဆါလီၤအီၣ်သးအလီၢ်န့ၣ်လီၤ. မ့မ့ၢ်လၢ အဝၤဒီး အဝၤအမိၢ်ပၢ်အီၤဒုန့ၣ် သ့ၣ်ဝဲဟးထီၣ်တဲဝဲဒၣ်လၢ တမ့ၢ်ဘၣ်ယၤဒီးနီၤ, သးမါန့ၣ် အမ့ၢ်ပိာ်မုၣ်တဂၤလၢညီ, မ့ၢ်ပိာ်မုၣ်တဂၤလၢအစံးဒၣ်ကန့ၣ်အဃိသတးန့ၣ် အဝဲအကစၢ်အဲၣ်ဒိးလဲၤအဃိသတးန့ၣ် ကစၢ်လဲၤလီၤယၤဒီးနီၤ, တမ့ၢ်လၢပလဲၤဆှၢအီၤ ပလဲၤဆါအီၣ်အီၤဘၣ်. မ့ၢ်ဘျီဒုန့ၣ် မ့မ့ၢ်လၢအမိၢ်အပၢ်နၤအံၤသ့ၣ်န့ၣ် တဲယၤန့ၣ်က့နီၤ, ပိာ်မုၣ်ဝဲအံၤန့ၣ် သးကွၢ်န့ၣ် အဝဲသနာ်အိၣ်ဒၣ်ဝဲန့ၣ်အဃိသတးန့ၣ်ဒီး တမ့ၢ်လၢပဆှၢန့ၢ်ဆူၣ်အီၤဘၣ်. အကစၢ်တၢ်သးအိၣ်ဘျီ ကစၢ်လဲၤလီၤယၤဒီးနီၤ, ကစၢ်မၤတၢ်မၤတခါအံၤလီၤယၤဒီး တမ့ၢ်လၢပမၢန့ၢ်ဆူၣ်ပဆါအီၣ်အီၤဘၣ်နီၤ. ဖဲန့ၣ်နီၤ အဝဲသ့ၣ်တဲအါလိာ်သးတၢ်လၢရူပူၤဘျီဒုန့ၣ်နီၤ, ဖဲဖဲန့ၣ် သူၣ်က့သးပှၢ်သ့ၣ်နၤသ့ၣ် ဘၣ်ဖံးစ့ဘၣ်တြီနီၢ်ဆါဒံးယၤဒီးနီၤ. လၢခံလီၤဒုန့ၣ် ပှၤဆ့ဝဲသ့ၣ် ဘၣ်ဟဲထီၣ်ဒီးလၢရူဒီး ဖဲန့ၣ်မးဒီး လၢနူန့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီး ဖဲလၢအဝဲ ဘၣ်ကဲထီၣ်ပိာ်မုၣ်ဆါလီၤအီၣ်သးတဂၤအဆၢကတီၢ်န့ၣ် အဝၤန့ၣ်လဲၤဒံးလၢအအိၣ်ဒံး, အဝၤန့ၣ်လဲၤလၢအအိၣ်, မ့ၢ်လီၤဒုန့ၣ် အဝၤန့ၣ် ဟံးန့ၢ်စ့သၢကလီၢ်လၢသထ့ သရိာ်သထ့အိၣ်လီၤဒုန့ၣ် လီၤဂာ်ကၢ်သိးဒီးဆါအီၣ်ကွံာ်အီၤ အဝံၤတထံၣ်ဃီလီၤမးနီၤ. ဝံၤဘျီဒုန့ၣ် ကွၢ်ဖဲသထ့သရိာ်မုၣ်န့ၣ် ကအဲၣ်ဒိးမၤလီၤယၤဒီး ဖဲန့ၣ်နီၤ လၢနူန့ၣ် ထုးထီၣ်တဲဖျါဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ ဘျီဒုန့ၣ် ပှၤစံးကဒီးလၢသရိာ်သထ့မုၣ်န့ၣ် နၤအံၤသ့ၣ်န့ၣ်နီၤ အၢၣ်လီၤဝဲဒၣ် လၢနူအတၢ်တဲထီၣ်တၢ်သ့ၣ်တဖၣ်အံၤန့ၣ်လီၤနီၤ. မ့ၢ်န့ၣ်လီၤယၤဒီးနီၤ ပှၤဒီဖိမိၢ်ခံဂၤသၢဂၤအံၤန့ၣ် ဟံးန့ၢ်စ့လၢယအိၣ်သၢကလီၢ်ဘျီဒုန့ၣ်နီၤ ဟဲဆါအီၣ်ဝဲဒၣ်အဖိမုၣ်လၢနူတဂၤအံၤန့ၣ်လီၤယၤဒီးနီၤ. ဖဲန့ၣ်မးဒီး တၢ်ဂ့ၢ်တၢ်ကျိၤသ့ၣ်နၤသ့ၣ်ဖျါထီၣ်က့ၤလီၤတံၢ်လီၤဆဲးလီၤဒုန့ၣ်နီၤ လၢနူအဝၤကိးထ့ကၠီၤဒီး အမိၢ်ဒီးအဒ့မုၣ်အံၤန့ၣ် ဘၣ်လီၤဝဲဒၣ်လၢထီၣ်ပူၤကိးဂၤဒဲးန့ၣ်လီၤ. မ့မ့ၢ်ခါအံၤ လၢနူတဂၤ ထီၣ်ဖိနိလံၤဒီး န့ၢ်ဘၣ်က့ၤအဝၤလၢအသီတဂၤဒီး အဝၤတဂၤအံၤန့ၣ် အတၢ်အဲၣ်အီၤ တၢ်ကဟုကယာ်အီၤ အတၢ်နၢ်ပၢၢ်အီၤ အတၢ်ပျၢ်တၢ်ကမၣ်ခဲလၢာ်န့ၣ်လီၤ. လၢနူ အတၢ်အိၣ်မူ အဝဲမ့ၢ်ဘၣ်လဲၤခီဖျိဘၣ် တၢ်မဲာ်ခိၣ်မဲာ်ဆါ တၢ်ဒုၣ်ဒွဲၣ်စံးအၢ ဟီၣ်ခိၣ်တၢ်ကီတၢ်ခဲ အတၢ်ဖှီၣ်တၢ်နးထဲလဲၣ်ဘၣ်ဆၣ်သနာ်က့န့ၣ် လၢနူ တဟ့ၣ်အစုဘၣ်ဒီး တုၤလၢအဝၤသ့ၣ်မနုၤသ့ၣ်လီၤထီၣ်ပူၤ အမံၤပှၢ်သ့ၣ် အဒ့မုၣ်သ့ၣ် အဝၤအဒ့မုၣ်သ့ၣ်လီၤထီၣ်ပူၤဝံၤလီၤဒုန့ၣ် လၢနူန့ၣ်နီၤ အဝဲယဲၢ်ထီၣ်က့ၤအသးဒီးကျိၣ်ဖိစ့ဖိသ့ၣ်တဖၣ်န့ၣ်မးနီၤ ကျိၣ်ဖိစ့ဖိလၢ ဃုဝဲဒၣ်န့ၢ်သ့ၣ်တဖၣ်န့ၣ် အဝဲယဲၢ်ထီၣ်အသးလီၤဒုန့ၣ် အဝဲတီဆါအီၣ်ဒီးတၢ်ဒိးတၢ်လၢ်တၢ်ဖံးတၢ်ညၣ် အဝဲငါအိၣ်ပၠးဒီးဟံၣ်တဖျၢၣ် အဝဲမၤဝဲဒ်သိးဒီးပူၤကွံာ်န့ၣ်နီၤ ယံာ်ထီၣ်ယံာ်ထီၣ်ဘျီဒုန့ၣ် အဝဲထံၣ်လိာ်သးဒီး ကိးအ့တဂၤ, ကိးအ့နၤအံၤသ့ၣ်န့ၣ် တီဆါအီၣ်တၢ်ဒိးတၢ်လၢ်ကၢ်သိးအီၤလီၤ, တၢ်ဖံးတၢ်ညၣ်ကၢ်သိးအီၤလီၤ. မ့ၢ်ဘၣ်တဲန့ၣ်နီၤ အဝဲသ့ၣ် တဂၤဒီးတဂၤ ဖဲန့ၣ်ဒုး ဒိၣ်တုာ်ခိၣ်ပှဲၤလံက့နီၤ, တမ့ၢ်လၢသးဂဲၤလိာ်ကွဲအဆၢကတီၢ် သ့ၣ်လၣ်အူဟိးဒီးဘၣ်သးနံၤသ့ၣ်ဒုး တမ့ၢ်လၢၤက့ဘၣ်မးနီၤ. လၢနူနၤအံၤသ့ၣ်န့ၣ် ဒိၣ်တုာ်ခိၣ်ပှဲၤလံ, မ့ၢ်ဘၣ်ဆၢထီၣ်ဒီးတၢ်အဲၣ်တၢ်ကွံတကပၤဒီး ယ့ၣ်ကၢ်မုၣ်အိၣ်လံမးနီၤ. အဃိသတးန့ၣ်န့ၣ် လၢနူန့ၣ်ကွၢ်ဝဲဒၣ်ကိးအ့ အတၢ်ဟူးတၢ်ဂဲၤတၢ်ပာ်သူၣ်ပာ်သးအကပၤကပၤဝံၤမးဒီး တူၢ်လိာ်ဝဲဒၣ်ကိးအ့ အတၢ်နၢ်ပၢၢ်အီၤ အတၢ်အဲၣ်အီၤ အတၢ်ခွဲးလိာ်အီၤသ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤ. စးထီၣ်ဖဲန့ၣ်နီၤ အဝဲသ့ၣ်ဒီမါဝၤခံဂၤ ဂုာ်ကျဲးစၢးဝဲဒၣ်နီၤ ဖှီၣ်ဖှီၣ်နးနးခီခီခဲခဲလီၤ. တီဆါအီၣ်တၢ်ဒိးတၢ်ဖံးတၢ်ညၣ် စးထီၣ်လၢဂီၤတုၤလၢဟါလီၤခီ, မ့ၢ်လီၤဒုန့ၣ် ပှၤမ့ၢ်မၢလီၤလၢအံၤလၢန့ၣ် နၤအံၤသ့ၣ်န့ၣ် ဟးဆၢန့ၢ်ပှၤမးနီၤ. လီၤဒုန့ၣ် ပှ့ၤဝဲဒၣ်ဒီးလ့ၣ်ယီၢ်ဖိတခိၣ် ထီထီၣ်ဝဲဒၣ်ဒီးကပၤလီၤဒုန့ၣ် တဘျီညါအံၤတဟးတီဆါလၢၤ တၢ်ဒိးတၢ်လၢ်တၢ်ဖံးတၢ်ညၣ်လၢၤဘၣ်, ဟးသွ့လီၤဖီၣ်သဲးလံနီၤ. အဝဲလဲၤဟံးန့ၢ်ဝဲဒၣ်လၢညါဒဲအိၣ် တၢ်ဒိးတၢ်လၢ်ဒဲဖးဒိၣ်အိၣ်န့ၣ်ဘျီဒုန့ၣ်နီၤ ဟးသီလီၤက့ၤဖီၣ်သဲးလၢစ့ပူၤလၢန့ၣ်တဖျၢၣ်လၢအံၤတဖျၢၣ်မးနီၤ. မ့မ့ၢ်ခါအံၤဟီဒုန့ၣ်နီၤ လၢနူဒီးကိးအ့ ဒီးအဖိသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ် ညၣ်ဒဲ တၢ်ဒိးတၢ်လၢ်ဒဲသထ့ဖးဒိၣ်လံန့ၣ်လီၤ. မ့ၢ်နီၤ တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rainbow Karen Story Channel အံၤန့ၣ်လီၤ. လၢတၢ်တဲပူတဖျၢၣ်အပူၤအံၤန့ၣ်နီၤ တၢ်ကတိၤကမူၤကမၣ်မ့ၢ်အိၣ်, သီၣ်တရှဲဘၣ်မ့ၢ်အိၣ်, ဘုးတံၢ်ဘုးတၢ်မ့ၢ်အိၣ်ဒီး ဝံသးစူၤကွၢ်ကပၤန့ၢ်ဘၣ် Rainbow Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.